ကစၢ်အသး, ယသးယသုတမၤ, ယမ့ၢ်ယဲ နတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ နခီၣ်ထံးအံၤလၢပှဲၤ, ဒီးအညါဟံးန့ၢ်လီၤဆိ ကဲက့ၤနပှဲၤ မ်သုဘၣ်မုာ်ထီဘိတက့ၢ်. တနံၤအံၤ မ့ၢ်ဝဲလါမၢ်ၡးထီၣ် 4 သီ 2023 ဒီးပကမၤလိသကိးလံာ်ယဲၢ်မိၤၡ့အဆၢဒိၣ် 32 အဆၢဖိ 1 ပၢၢ်လၢ 52 န့ၣ်လီၤ. ဆိပဃ့ယွၤအတၢ်ဆိၣ်ဂ့ၤ လၢပှဲၤဒီးတၢ်စိတၢ်ကမီၤ တၢ်အဲၣ်တၢ်ကွံ တၢ်အုၣ်က့ၤခီၣ်က့ၤ တၢ်ဃူတၢ်ဖိး တၢ်တီတၢ်လိၤ ပၢ်ယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. အကတီၢ်နၣ်ရံၣ်ခဲအံၤ ဘူၣ်ထီၣ်ဘါထီၣ်နၤ စံးထီၣ်ပတြၢၤနၤ မၤလၤမၤကပီၤနၤ ပကမၤလိကစၢ်ယွၤကလုၢ်ကထါ, ကစၢ်ယွၤကအိၣ်ဒီးပှၤ ခွဲးသိးခွဲးပျီပသး ဒုးနၢ်ပၢၢ်ပှၤ ဒုးကူၣ်သ့ဒုးသးဆးပှၤလၢနကလုၢ်နကထါ ဒီးပကအိၣ်မူအါထီၣ် လၢတၢ်မၤလၤကပီၤယွၤခီဖျိတၢ်နုာ်ပၢၢ်နၢ်ဘှါ ကစၢ်ယွၤကလုၢ်ကထါကသ့ဒၣ်ဝဲ မၤစၢၤက့ၤပှၤ ဆိၣ်ဂ့ၤက့ၤပှၤ ဟံၣ်ဖိဃီဖိ ဒုၣ်ထၢဒူသဝီ တၢ်အိၣ်ဖှိၣ်ဖိပှဲၤတဂၤဘၣ်တဂၤ ထံလီၢ်ကီၢ်ပူၤ ထံဆၢကီၢ်ဆၢ ထံဂုၤကီၢ်ဂၤ လဲၤက့ၤဖံးမၤအိၣ်ဆိးအီၣ်ကျဲတပူၤလၢ် ကစၢ်ကွၢ်ပှၤ ကစၢ်ဆိၣ်ဂ့ၤပှၤ ပူၤဖျဲးဒီးတၢ်အၢတၢ်သီ တၢ်ဆူးတၢ်ဆါ ကလုာ်ကလုာ်မျိုးမျိုး ကသ့ဒၣ်ဝဲ မၤစၢၤဒီးဆိၣ်ဂ့ၤပှၤလၢခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. လံာ်ယဲၢ်မိၤၡ့အဆၢဒိၣ် 32 အဆၢဖိ 1 ပၢၢ်လၢ 52 ခ့ခါကျိာ်အံၤန့ၣ် အဝဲဟ့ၣ်ဒံးဃာ်အခိၣ်တီထဲတခါလီၤ. အဝဲန့ၣ်မ့ၢ်ဝဲဒၣ်စီၤမိၤၡ့အတၢ်သးဝံၣ်အံၤန့ၣ်လီၤ. လၢ Bible Knowledge Commentary ညါပူၤဒီး အဝဲဟ့ၣ်ဒံးဃာ် တၢ်ဂ့ၢ်ခဲလၢာ်ခဲဆ့န့ၣ် အိၣ်ဝဲဒၣ်ဃိးခါအံၤန့ၣ်လီၤ. တၢ်ဂ့ၢ်တၢတမံၤန့ၣ်နီၤ အဝဲတၢ်အခိၣ်တီန့ၣ်နီၤ တၢ်အခိၣ်တီန့ၣ်မ့ၢ်ဝဲဒၣ် တၢ်ဂ့ၢ်တၢတမံၤန့ၣ်မ့ၢ်ဝဲဒၣ် Glorious Faithful God and the Corrupt People ကစၢ်ယွၤလၢအပှဲၤဒီးတၢ်လၤတၢ်ကပီၤဒီးပှၤဂီၢ်မုၢ်လၢအဟးဂီၤသ့ၣ်တဖၣ်အံၤန့ၣ်လီၤ. ခံခါတခါန့ၣ်န့ၣ် The Lord's Goodness in Creating Israel ကစၢ်ယွၤအတၢ်ဂ့ၤ လၢအတ့လီၤပာ်လီၤပှၤအံၣ်စရ့လးဖိတဖၣ် အဆၢဖိ 10 ပၢၢ်လၢ 14 လီၤ. ဒီးသၢခါတခါန့ၣ် Israel's apostasy, prosperity, Israel's prosperity led to apostasy ပှၤအံၣ်စရ့လးဖိအတၢ်အိၣ်ကၢအိၣ်ခိးဆၢန့ၣ် အဝဲဆှၢအဝဲသ့ၣ်တဖၣ်ဆူ တၢ်စူၢ်ကမၣ်နာ်ကမၣ် အဆၢဖိ 15 ပၢၢ်လၢ 18 လီၤ. လွံၢ်ခါတခါန့ၣ် The Lord's Judgment on Israel ကစၢ်ယွၤအတၢ်စံၣ်ညီၣ်ပှၤအံၣ်စရ့လးဖိ အဆၢဖိ 19 ပၢၢ်လၢ 27 လီၤ. ဒီးယဲၢ်ခါတခါန့ၣ် Israel's lack of discernment ပှၤအံၣ်စရ့လးဖိသ့ၣ်တဖၣ်န့ၣ် တအိၣ်ဒီးသးလၢအပဲာ်ဖးနီၤဖးတၢ်နီၤ အဃိသတးန့ၣ်ဒီး Israel's lack of discernment အဆၢဖိ 28 ပၢၢ်လၢ 33 ဒီးဃုမံၤတမံၤအံၤန့ၣ်န့ၣ်မ့ၢ်ဝဲဒၣ် God's compassion and judgment ကစၢ်ယွၤအတၢ်သူၣ်အိၣ်သးအိၣ်ဘၣ်အဝဲသ့ၣ်တဖၣ်ဒီးကစၢ်ယွၤအတၢ်စံၣ်ညီၣ်အဝဲသ့ၣ်တဖၣ်လီၤ. အဆၢဖိ 34 ပတုၤလၢ 43 ဒီးနွံခါတခါန့ၣ် preparation for Moses' death အဝဲန့ၣ် တၢ်ကတဲာ်ကတီၤ စီၤမိၤၡ့ကသံအဂီၢ်အံၤန့ၣ်လီၤ. ဒီးတၢ်ဂ့ၢ်ဃိးမံၤတမံၤန့ၣ် God command for Moses to ascend Mount Nebo အဝဲန့ၣ် ကစၢ်ယွၤမၤလိာ်စီၤမိၤၡ့ ဒ်သိးကလဲၤထီၣ်ဝဲဒၣ် ဆူကစၢၢ်နၤဘိၣ်အလိၤအံၤန့ၣ်လီၤ. အဝဲအံၤန့ၣ်မ့ၢ်တၢ်ဂ့ၢ်သ့ၣ်တဖၣ်, တၢ်ဂ့ၢ်မိၢ်ပှၢ်သ့ၣ်တဖၣ် ဒီးအနီၤဖးသ့ၣ်တဖၣ်လၢလံာ်စီဆှံတတီၤအံၤအပူၤ ဒ်ခ့ခါကျိာ်ဒီး Bible Knowledge Commentary န့ၣ်လီၤ. ပဝဲလၢပမၤလိသကိးန့ၣ် ပတဲလၢ ဆၢဂီၢ်မုၢ်ဆူတၢ်န့ၢ်သါ, အဝဲအံၤန့ၣ်န့ၣ် စီၤမိၤၡ့ဆှၢပှၤဂီၢ်မုၢ်အံၣ်စရ့လးဖိသ့ၣ်တဖၣ်ဆူတၢ်န့ၢ်သါ, မၤယွၤတၢ်ကတၢၢ်ဒီးထါ စီၤမိၤၡ့မၤကစၢ်ယွၤအတၢ်မၤန့ၣ် ကတၢၢ်ဝဲဒၣ်ဒီး ထါသးဝံၣ် ထါစံးထီၣ်ပတြၢၤ လၢကစၢ်ယွၤမၢအဝဲကွဲးဝဲဒၣ်အံၤန့ၣ်လီၤ. ဆၢဂီၢ်မုၢ်ဆူတၢ်န့ၢ်သါ, မၤယွၤတၢ်ကတၢၢ်ဒီးထါအံၤန့ၣ်လီၤ. နတၢ်အိၣ်မူန့ၣ် ကဘၣ်မ့ၢ်ထါတယုၢ်လၢအသးဝံၣ်စံးထီၣ်ပတြၢၤကစၢ်ယွၤ, ထါတယုၢ်လၢအကတၢၢ်ဝဲဒၣ် လၢတၢ်စံးထီၣ်ပတြၢၤကစၢ်ယွၤအပူၤန့ၣ်လီၤ. တၢ်ကလုၢ်ထူအံၤန့ၣ်န့ၣ် အဆၢဒိၣ် 32 အဆၢဖိ 46, 47 လီၤ. 46, 47, 32, 46, 47, ဒီးစံးဘၣ်အီၤ, ပာ်သုသးလၢကယဲၢ်တၢ်ကတိၤလၢယဟံးသးလၢသုကျါလၢမုၢ်မဆါတနံၤအံၤ, လၢသုကမၤလိာ်သုဖိသုလံၤလၢအကပလီၢ်သး ဒ်သိးအကတိၢ်န့ၢ်တၢ်သိၣ်တၢ်သီအံၤအတၢ်ကတိၤခဲလၢာ်န့ၣ်တက့ၢ်. အဂ့ၢ်ဒ်အံၤ, တမ့ၢ်ဘၣ်တၢ်ကလီကလီလၢသုဂီၢ်ဘၣ်. မ့ၢ်သုတၢ်မူလီၤ. ဒီးသုကထုးထီထီၣ်သုနံၣ်သုသီလၢကီၢ်ပူၤ ဖဲသုလဲၤခီဂာ်ယၣ်ဒ့ၣ် ဒ်သိးအကမၤန့ၢ်အီၤလၢတၢ်န့ၣ်အဃိလီၤ. အခီပညီန့ၣ် သုကလဲၤမၤန့ၢ်ယၣ်ဒ့ၣ်လၢသုတၢ်ဒိကနၣ်ကစၢ်ယွၤ တၢ်တမ့ၢ်တၢ်ကလီကလီ, သုမုၢ်နံၤကထီထီၣ် ဒီးသုကမၤန့ၢ်ထံမၤန့ၢ်ကီၢ်ဒီး အိၣ်ကၢအိၣ်ခိးလၢကီၢ်ပူၤန့ၣ် အဝဲန့ၣ်န့ၣ် တၢ်လၢယကတိၤတဆၢန့ၣ် သုဘၣ်တိၢ်န့ၢ်ဒီးသိၣ်လိက့ၤ သုဖိသုလံၤန့ၣ်လီၤ. တၢ်ကတိၤလၢညါန့ၣ်န့ၣ် ပဝဲတဂၤဘၣ်တဂၤအတၢ်အိၣ်မူန့ၣ်န့ၣ် ပဘၣ်အိၣ်မူ, ပဘၣ်နတၢ်အိၣ်မူအပူၤ နဘၣ်ဟ့ၣ်ထီၣ်တၢ်နယ်ကျဲအံၤန့ၣ်လီၤ. ဒ်ခိၣ်နၢ်လၢအဂ့ၤတဂၤအသိး, ဒ်ပှၤစူၢ်က့ၤနာ်က့ၤကစၢ်ယွၤလၢအဂ့ၤတဂၤအသိး ပဘၣ်ဟ့ၣ်ထီၣ်တၢ်အိၣ်မူအတၢ်နယ်ကျဲန့ၣ်လီၤ. ဟ့ၣ်တၢ်နယ်ကျဲ, ဒီးအခီပညီဆှၢပှၤဂီၢ်မုၢ်, ဒီးကွၢ်လီၤ, ဒီးထံၣ်စိ အခီပညီန့ၣ်န့ၣ် ပှၤဂီၢ်မုၢ်အတၢ်တုၤအိၣ်အလီၢ်လီၤ. နမ့ၢ်တတုၤအိၣ်ဘၣ်ဆၣ်က့န့ၣ်ဒီး အတွးတအိၣ်ဘၣ်. နဖိတဖၣ်န့ၣ်န့ၣ် ကထံၣ်စိဝဲဒၣ်, ဒီးကလဲၤဝဲဒၣ်, ဒီးကမၤန့ၢ်ဝဲဒၣ် အခီပညီန့ၣ် ကစၢ်ယွၤတၢ်န့ၢ်သါလၢကစၢ်ယွၤကတဲာ်ကတီၤပာ်လၢအဂီၢ်လီၤ. ခဲအံၤပတၢ်အိၣ်မူဒုဒီး အခီပညီန့ၣ်န့ၣ် ပအဲၣ်ဒိးအိၣ်မူလၢထံတဘ့ၣ်ကီၢ်တဘ့ၣ်လၢအိၣ်ဒီးပထံပကီၢ်ဒၣ်ဝဲ အိၣ်ဒီးတၢ်တီတၢ်လိၤတၢ်စီတၢ်ဆှံ ပဆှၢလီၤ. ပကျဲးစၢးနဲၣ်လီၤ. ပမ့ၢ်တတုၤဘၣ်ဆၣ်က့န့ၣ်ဒီး ပတၢ်အိၣ်မူန့ၣ် ကမ့ၢ်ဒၣ်ဝဲထါသးဝံၣ်အမုာ်တယုၢ် လၢကစၢ်ယွၤတၢ်ကစံးထီၣ်ပတြၢၤမၤလၤမၤကပီၤကစၢ်ယွၤ, ဒီးကစၢ်ယွၤဒ်ဒီးမၢစီၤမိၤၡ့လဲၤထီၣ်ဆူကစၢ်နးဘိအလိၤဒီးကွၢ်လီၤ ဒီးထံၣ်စိခီ အခီပညီန့ၣ် ကီၢ်လၢနကလဲၤ နမ့ၢ်တလဲၤနုာ်ဘၣ်ဆၣ်က့န့ၣ်ဒီး အခီပညီနဖိနလံၤဆၢန့ၣ် ကလဲၤနုာ်ဒီး ကမၤန့ၢ်ဘၣ်ဝဲဒၣ်အံၤန့ၣ်လီၤ. အဝဲအံၤန့ၣ် မ့ၢ်တၢ်ကတိၤလၢညါလီၤ. တၢ်မၤလိတၢတမံၤအံၤန့ၣ်မ့ၢ်ဝဲဒၣ် မူဟီၣ်ထးခိၣ်ဟ့ၣ်တၢ်သိၣ်, မူခိၣ်စၢ်ကတိၤတၢ်, ဟီၣ်ခိၣ်စၢ်ကတိၤတၢ်, မူခိၣ်မူလိမုာ်ဧါတမုာ်ဧါ, ဟီၣ်ခိၣ်အတၢ်မုာ်တၢ်ဘိဆၢန့ၣ်ဂ့ၤဧါတဂ့ၤဧါ, အဝဲအံၤန့ၣ်န့ၣ် မူဟီၣ်ထးခိၣ်မ့ၢ်တၢ်သိၣ်, ကစၢ်ယွၤကတိၤတၢ်လၢအထးခိၣ် ဒီးကစၢ်ယွၤဟ့ၣ်လီၤတၢ်လၢတၢ်သိၣ်လိအံၤန့ၣ်လီၤ. ယွၤဒိၣ် မ့ၢ်တီအၢတအိၣ်, ကစၢ်ယွၤန့ၣ်ကတိၤတၢ်လၢမူခိၣ်ဟီၣ်ခိၣ်, ဒီးလၢကစၢ်ယွၤအထးခိၣ်ဒီးဟ့ၣ်တၢ်သိၣ်လိလီၤ, တၢ်သိၣ်တၢ်သီလီၤ. ကစၢ်ယွၤမ့ၢ်ယွၤဒိၣ်, ယွၤအမ့ၢ်တီ လၢတၢ်အၢတအိၣ်လၢအပူၤဘၣ်အံၤန့ၣ်လီၤ. အဝဲန့ၣ်မ့ၢ်ဖဲအဆၢဖိ 1 ပလၢ 9 လီၤ. ကနၣ်မူခိၣ်ဧၢ, ယကတိၤတၢ်, ဒိကနၣ်ဟီၣ်ခိၣ်ဧၢ, ယထးခိၣ်အတၢ်ကတိၤ ယတၢ်သိၣ်တၢ်သီ ကဟဲလီၤဒ်တၢ်ဟဲဆူအသိး, ယကလုၢ်ကလီၤဒ်ပစီၤထံအသိး, ဒ်တၢ်တဖှံၣ်လၢတၢ်မဲထီၣ်အဖီခိၣ်အသိး, ဒီးဒ်ပစီၤထံအဖျၢၣ်လၢနီၣ်ဧိၤမံၤဧိၤအဖီခိၣ်အသိးအဂ့ၢ်ဒ်အံၤ, ယဒုးဟူထီၣ်ယွၤအမံၤန့ၣ်လီၤ. တၢ်ပာ်ဒိၣ်လၢပကစၢ်တက့ၢ်, ပာ်တၢ်ဒိၣ်လၢပကစၢ်တက့ၢ်. ကစၢ်ယွၤန့ၣ်မ့ၢ်တၢ်ဒိၣ်လီၤ. မ့ၢ်ဝဲလၢၢ်တဖျၢၣ် အတၢ်မၤလၢဝဲပှဲၤဝဲအဂ့ၢ်ဒ်အံၤ, အကျဲခဲလၢာ်မ့ၢ်တၢ်စံၣ်ညီၣ်လီၤ. မ့ၢ်တၢ်မ့ၢ်တၢ်တီကစၢ်, တၢ်အၢတအိၣ်ဘၣ်ဒီးအီၤဘၣ်, တၢ်တီဒီးတၢ်လိၤန့ၣ်မ့ၢ်အဝဲဒၣ်လီၤ. အဝဲသ့ၣ်အိၣ်ဒီးတၢ်သးဘၣ်အၢ, တမ့ၢ်ဘၣ်အဖိမ့ၢ်တၢ်အမဲာ်လီၤ. အခီပညီန့ၣ် နမ့ၢ်သးဘၣ်အၢကစၢ်ယွၤအတၢ်သိၣ်တၢ်သီန့ၣ် နတမ့ၢ်ကစၢ်ယွၤအဖိဘၣ်, နတမ့ၢ်စ့ၢ်ကီးတၢ်အခိၣ်ဘၣ်, နကမ့ၢ်ဒၣ်တၢ်အမဲာ်လီၤ. မ့ၢ်ပှၤတစိၤလၢအသးက့ၣ်ဒီးလီတၢ်လီၤ. သုမၤက့ၤယွၤလၢတၢ်န့ၣ်ဧါ, ပှၤဂီၢ်ဖိဒီးကူၣ်တၢ်တသ့ဘၣ်. ပှၤဂီၢ်မုၢ်ဧၢ, မ့ၢ်နပၢ် ပှၤလၢအပှ့ၤနၤတမ့ၢ်ဘၣ်ဧါ, အဝဲဒၣ်တ့နၤဒီးဒုးအုၣ်ကျၢၤနၤတမ့ၢ်ဘၣ်. သ့ၣ်နီၣ်ထီၣ်က့ၤ မုၢ်နံၤတဖၣ်လၢပျၢၤဆိကမိၣ်အါစိအါဃၣ်အနံၤတဖၣ်တက့ၢ်. သံကွၢ်နပၢ်, ဒီးကဒုးနဲၣ်နၤ, နပှၤသူၣ်က့သးပှၢ်ဒီးကစံးဘၣ်နၤ, ဖဲတၢ်ထီကတၢၢ် နီၤဖးပှၤအါကလုာ်အတၢ်န့ၢ်သါအဆၢ, ဖဲအမၤလီၤမုၢ်လီၤဖးပှၤကညီဖိဒီးပှၤဂီၢ်မုၢ်အဃၢၤတဖၣ်, ဒ်ပှၤအံၣ်စရ့လးဖိအတၢ်ဂ့ၢ်အသိးန့ၣ်လီၤ. အဂ့ၢ်ဒ်အံၤ, ယွၤအဂီၢ်န့ၣ် မ့ၢ်အပှၤဂီၢ်မုၢ်, ဒီးအတၢ်န့ၢ်သါအဂီၢ်န့ၣ် မ့ၢ်စီၤယၤကိာ်လီၤ. အဃိသတးကစၢ်ယွၤဃုထၢအပှၤဂီၢ်မုၢ်စီၤယၤကိာ်အဖိအလံၤ ဒ်သိးဒီးအသုတပူထီၣ်ကစၢ်ယွၤတဂ့ၤ, ဒီးအသုတကဲထီၣ်တၢ်အမဲာ်တဂ့ၤ. မ့ၢ်ပူထီၣ်ကစၢ်ယွၤဒ်ဒီး အဝဲကကဲထီၣ်တၢ်အမဲာ်လီၤ. မ့ၢ်ဒိကနၣ်ဒ်ဒီးကကဲထီၣ်တၢ်အခိၣ်လီၤ. မုၢ်နံၤမုၢ်သီလၢပျၢၤလၢကဆှၢ ကစၢ်ယွၤဆှၢတ့ၢ်လံအဝဲသ့ၣ်တဖၣ်အံၤန့ၣ်လီၤ. အဝဲန့ၣ်မ့ၢ်တၢ်မၤလိတၢတမံၤလီၤ. တၢ်မၤလိခံမံၤတမံၤန့ၣ် ဒ်လံာ်ကြီကြာ်ထိၣ်ဂဲၤသွံၣ် ယွၤဆှၢလုၢ်အီတၢ်နုၢ်ထံ, အခီပညီန့ၣ် တၢ်လၢလံာ်ကြီကြာ်န့ၣ် အဝဲဒၣ်ဒံၣ်ထီၣ်ဒီးအဖိဖးထီၣ်ဒီး အဝဲဒၣ်ထိၣ်ဂဲၤအသွံၣ်စံးန့ၣ် အဝဲမၢအဖိန့ၣ်ယူၤ, အဖိန့ၣ်တအဲၣ်ဒိးယူၤ, အသွံၣ်အီၤန့ၣ်ထီ, ဒီးမၢအဖိယူၤတ့ၢ်လီၤအဖိ ဒီးအဖိန့ၣ်လူၤဖီၣ်က့ၤဝဲ, ဒီးဒီနံၤဝဲချၢ, အဝဲလံာ်ကြီကြာ်ထိၣ်ဂဲၤအသွံၣ်န့ၣ် ဒ်လံာ်ကြီကြာ်ထိၣ်ဂဲၤသွံၣ် ယွၤဆှၢလုၢ်အီတၢ်နုၢ်ထံန့ၣ်လီၤ. ကစၢ်ယွၤဆှၢ, ကစၢ်ယွၤလုၢ်အီၣ်လုၢ်အီအဝဲသ့ၣ်တဖၣ်ကီၢ်လၢအယွၤဒီးတၢ်နုၢ်ထံန့ၣ်လီၤ. ထံၣ်န့ၢ်အီၤလၢကီၢ်မုၢ်ကနၢတဘ့ၣ်အပူၤ, ဒီးလၢပှၢ်မုၢ်ကနၢအိၣ်သယုၢ်အိၣ်ဒီးတၢ်သီၣ်အပူၤ, ဆၢဝ့ၤဝီၤအီၤ, သူၣ်က့ၣ်သီက့ၤအီၤ, ကွၢ်က့ၤအီၤ, ဒ်အမဲာ်ပှၤဖိအသိးလီၤ. ဒ်လံာ်ကြီကြာ်ထိၣ်ဂဲၤအသွံၣ်ဃုအဖိ, ယၤထီၣ်အဒံးဆှံဟံးန့ၢ်အီၤ, စိာ်ထီၣ်အီၤလၢအဒံးဆှံအဖီခိၣ်အသိး, ယွၤဆှၢအီၤတဂၤဃီ, ဒီးတခီဘီမုၢ်ဖိအကစၢ်တအိၣ်ဘၣ်ဒီးအီၤဘၣ်. ဒုးဒိးအီၤလၢဟီၣ်ခိၣ်အလီၢ်ထီၣ်ထီတဖၣ်, ဒ်သိးအကအီၣ် စံၣ်ဧိၤပှဲၤဧိၤအတၢ်အါထီၣ်, ဒီးဒုးဆူၣ်အီၤလၢကနဲစီလၢလၢၢ်ပူၤ, ဒီးသိလၢမ့ၣ်အူပူၤ. အခီပညီန့ၣ် ကနဲစီလၢလၢၢ်ပူၤ သိလၢလၢၢ်မ့ၣ်ပူၤစ့ၢ် ကစၢ်ယွၤန့ၣ်န့ၣ် မၤတၢ်သ့ခဲလၢာ် လၢာ်ညါပူၤစ့ၢ် ကစၢ်ယွၤဒုးထွးလီၤ အခီပညီန့ၣ် ကနဲစီသ့လၢၢ်မ့ၣ်အူ, လၢာ်န့ၣ်ကိၢ်ဝါယံၤလီၤ နမ့ၢ်မၤဒီးမ့ၣ်အူပိၢ်ဖးထီၣ်, လၢာ်လၢအကိၢ်ကျ့ၣ်ညါပူၤစ့ၢ်မ့ၢ်န့ၣ် ကစၢ်ယွၤဒုးလီၤစီၤသိသ့လီၤ. အဝဲန့ၣ် ပာ်ဖျါထီၣ်ဒ်အမ့ၢ်ကစၢ်ယွၤလၢအမၤတၢ်သ့ခဲလၢာ်လီၤ. ဂီၤဖံးအနုၢ်ထံလီၤသကၤ, ဒီးသိအနုၢ်ထံ, ဒီးသိဖိအသိ, ဒီးဘၤၡၣ်အသိဖးဒီးမဲာ်တဲးလဲး, ဒီးဘုစူၢ်အကလ့ၢ်အသိ, ဒီးနအီစပံးထံအသွံၣ်စပံးထံလီၤ. အခီပညီန့ၣ် ကစၢ်ယွၤဆှၢအဝဲသ့ၣ်တဖၣ် အိၣ်ဒီးတၢ်အီၣ်တၢ်အီအလၢအပှဲၤ လၢအတၢ်လဲၤကျဲအပူၤအံၤန့ၣ်လီၤ. အဝဲမ့ၢ်တၢ်မၤလိခံလီၤ. တၢ်မၤလိသၢတမံၤအံၤန့ၣ်န့ၣ် ၡူရိၤဘီၣ်ထီၣ်သးပ့ၤနီၣ်, ယွၤတ့လီၤအီၤဒီးအုၣ်ခီၣ်. တၢ်လၢၡူရိၤစံးယၤန့ၣ်န့ၣ်ဒီး the upright one, ပှၤတီပှၤလိၤတဂၤန့ၣ်ဒီး အခီပညီန့ၣ် ပှၤအံၣ်စရ့လးဖိန့ၣ် ကဲထီၣ်ပှၤတီပှၤလိၤလၢကစၢ်ယွၤပာ်တီပာ်လိၤအီၤ, အဝဲသ့ၣ်ဘီၣ်ထီၣ်ဒီး အခီပညီန့ၣ် ဘၣ်ဘီၣ်ဘၣ်ညီဒီးသးပ့ၤနီၣ်ကစၢ်ယွၤ, ယွၤလၢအတ့လီၤဒီးယွၤလၢအုၣ်က့ၤခီၣ်က့ၤအီၤလီၤ. အဝဲအံၤန့ၣ် lack of discernment, အဝဲသ့ၣ်တဖၣ်ကသ့နီၤဖးတၢ်န့ၣ် ပဲာ်ဖးနီၤဖးတၢ်န့ၣ် နီၤဖးဝဲတသ့ဘၣ်အံၤန့ၣ်လီၤ. အဆၢဖိ 15 ပတုၤလၢအဆၢဖိ 10 လီၤ. ဒီးယၡူရိၤဘီၣ်ထီၣ် the upright one, ဒီးတကျးထီၣ်, နဘီၣ်ထီၣ်လံ, နဘီၣ်လုၢ်ကုၢ်, နဘီၣ်ဖျၢၣ်သလး လၢသိဒီးဂၤညါလံ. တုၤနတစုလဲၤသဒၣ်ယွၤလၢအတ့လီၤအီၤဒီးမၤတရီတပါအတၢ်အုၣ်က့ၤခီၣ်က့ၤအီၤအလၢၢ်တဖျၢၣ်လီၤ. အဝဲသ့ၣ်ဒုးက့ၤအသးလၢပှၤတခီဘီမုၢ်ဖိအတၢ်, မၤသးထီၣ်အီၤလၢတၢ်သးဘၣ်အၢ, ဒုးက့ၤအသးစ့ၢ် ဒုးသးထီၣ်ကစၢ်ယွၤန့ၣ်လီၤ. အဆၢဖိ 17 န့ၣ် လုၢ်တၢ်လၢတၢ်ဂီၤတမ့ၢ်ဘၣ်ယွၤဘၣ်, ကစၢ်တဖၣ်လၢအတသ့ၣ်ညါဘၣ်လၢအသီ, လၢအဟဲလၢတၢ်အဃၢၤ လၢသုပာ်တဖၣ်တပျံၤဘၣ်အီၤဘၣ်, လၢၢ်လၢအထီၣ်ဖိနါတဖျၢၣ်န့ၣ် နတပာ်ကဲဘၣ်, ဒီးနသးပ့ၤနီၣ်လံ ယွၤလၢအတ့လီၤနၤအံၤန့ၣ်လီၤ. အဝဲန့ၣ်န့ၣ် ကစၢ်ယွၤအပှၤဃုထၢဖိ သးပ့ၤနီၣ်က့ၤကစၢ်ယွၤအံၤန့ၣ်လီၤ. ဒီးတၢ်မၤလိလွံၢ်မံၤတမံၤန့ၣ်န့ၣ် ယွၤသးထီၣ် မ့ၢ်ဆီၣ်ကဲထီၣ်, တံတြိာ်နးဘီ ဟးဂီၤဖီၣ်, အဝဲန့ၣ် ကစၢ်ယွၤအသးထီၣ်ဝဲန့ၣ်န့ၣ် မ့ၢ်ဆီၣ်ကဲထီၣ်အဃိသတးန့ၣ်န့ၣ်ဒီး အဝဲန့ၣ် တၢ်သံတတြိာ် နးအိၣ်ဘီအိၣ်ဒီးတၢ်နးတၢ်ဖှီၣ်သ့ၣ်တဖၣ်အံၤန့ၣ် ကဘၣ်တၢ်ဟးဂူာ်ဟးဂီၤသ့ၣ်တဖၣ်န့ၣ် ကဘၣ်ဝဲဒၣ်သ့ၣ်တဖၣ်အံၤန့ၣ်လီၤ. အဝဲန့ၣ်မ့ၢ်ဖဲအဆၢဖိ 19 ပလၢ 27 န့ၣ်လီၤ. ဒီးယွၤထံၣ်ဝဲဒီးသးထီၣ်ဝဲလၢအဖိမုၣ်ဖိခွါ မၤတံာ်တာ်အဃိ, ဒီးစံးဝဲဒၣ်, ယကပာ်သဒၢယမဲာ်လၢအီၤ, ဒီးအကတၢၢ်ကမၤအသးဒ်လဲၣ်ဒ်လဲၣ်န့ၣ် ယကကွၢ်အဂ့ၤဒ်အံၤ, မ့ၢ်ပှၤတစိၤလၢအမၤက့ၤအသး, ဖိသၣ်လၢအတၢ်မ့ၢ်တၢ်တီတအိၣ်, ဒုးက့ၤအသးလၢတၢ်လၢအတမ့ၢ်ဘၣ်ကစၢ်, မၤသးထီၣ်ယၤလၢတၢ်ကလီကလီလီၤ. ယကဒုးသးက့ၤအီၤလၢတၢ်လၢအတမ့ၢ်ဘၣ်ပှၤကလုာ်, ယကမၤသးထီၣ်အီၤလၢပှၤဟးဂီၤဖိတကလုာ်အဂ့ၢ်ဒ်အံၤ, မ့ၢ်အူဆိၣ်ကဲထီၣ်အသးလၢယသးထီၣ်, လၢအကအီၣ်တၢ်ပၢၢ်လၢပျုၢ်အခံဒး, အဝဲကစၢ်ယွၤအသးထီၣ်န့ၣ် ကမၤဟးဂီၤတၢ်ပၢၢ်တုၤလၢပျုၢ်အခံဒး, ကအီၣ်ကွံာ်ဟီၣ်ခိၣ်အတၢ်အါထီၣ်, ဒီးကဆူးထီၣ်ကွံာ်ကစၢၢ်ကလိအခီၣ်ထံးတဖၣ်လီၤ. ယကပာ်ဖှိၣ်တၢ်အၢတဖၣ်လၢအဖီခိၣ်, ဒီးယကမၤလၢာ်ယပျၢ်လၢအလိၤ, ကလၢာ်ဝဲလၢတၢ်သၣ်ဝံၤလီၤဒိ လၢတၢ်သံတရိာ်မဲာ်ချံ ဒီးတၢ်မၤဟးဂီၤနးနးကလဲာ်, ဒီးယကမၢလီၤဆၣ်ဖိကီၢ်ဖိ အမဲဧိၤခီဧိၤဆူအအိၣ်, ဒီးတၢ်စွါလၢဟီၣ်ခိၣ်အကမူၣ်အကျါတဖၣ်အစုၣ်, နးဧိၤဘီဧိၤလၢခိ, ဒီးတၢ်ပျံၤတၢ်ဖုးလၢဒၢးပူၤ, ကမၤဟးဂီၤပှၤဖိသၣ်ခွါဒီးပှၤမုၣ်လိၣ်ဘိ, ဖိသၣ်အီၣ်နုၢ်ဒီးပှၤဝါခိၣ်, ယစံး, ယကအူပြံပြါအီၤ, ဒီးယကဒုးတူၢ်သ့ၣ်နီၣ်ထီၣ်က့ၤအီၤလၢပှၤကညီအကျါလီၤ. မ့တမ့ၢ်ဘၣ် ယဘၣ်ယိၣ်တၢ်လၢအဒုၣ်အဒါကပာ်အသးထီၣ်ထီဒီး ယကမၤတ့ၢ်အီၤလီၤ. ပှၤထီဒါအီၤတဖၣ်ကမၤလီၤလးဘၣ်ဖုးအသး, ကစံးဘၣ်ဖုး, ပစုအိၣ်ထီၣ်ထီ, ဒီးယွၤတမၤဘၣ်တၢ်ခဲလၢာ်အံၤဘၣ်. အဃိသတးန့ၣ်န့ၣ်ဒီး ပှၤတဆၢန့ၣ်န့ၣ် အခီပညီန့ၣ်န့ၣ် ကဘၣ်ထီဒါက့ၤကစၢ်ယွၤအဃိသတးန့ၣ်ဒီး ကစၢ်ယွၤကဒုးဟဲတုၤအီၤလၢတၢ်ကီတၢ်ခဲတၢ်နးတၢ်ဖှီၣ်သ့ၣ်တဖၣ်အံၤန့ၣ်လီၤ. တၢ်မၤလိယဲၢ်န့ၣ်န့ၣ်မ့ၢ်ဝဲဒၣ် ကူၣ်ဆးတအိၣ်စံၣ်ညီၣ်ဘၣ်. အခီပညီန့ၣ်န့ၣ် အတၢ်ကူၣ်တၢ်ဆး အတၢ်စံၣ်ညီၣ်တဘၣ်ဘၣ်. ပယိၤဂုၢ်သီစူၣ်အခၣ်, ပယိၤဂုၢ်သီတၢ်စူၣ်အခၣ်ယဲန့ၣ် ကဟဲတုၤအဝဲသ့ၣ်လီၤ. အဝဲအဆၢဖိ 28 ပတုၤလၢ 33 လီၤ. မ့ၢ်ပှၤတကလုာ်လၢအကူၣ်လိာ်တၢ်တအိၣ် အသူၣ်အဆးသးဆးတအိၣ်ဘၣ်လၢအပူၤဘၣ်. မ်အကူၣ်တၢ်သ့တက့ၢ်. မ်အနၢ်ကပၢၢ်တၢ်အံၤ, ဒီးဆိကမိၣ်တၢ်လၢအလီၢ်ခံန့ၣ်တက့ၢ်. အလၢၢ်တဖျၢၣ်မ့ၢ်တဆါကွံာ်အီၤ, ဒီးယွၤမ့ၢ်တကးတံာ်ဃာ်ဘၣ်အခံဘၣ်. အလၢၢ်ဝဲန့ၣ်အိၣ်ဒၣ်ကစၢ်ယွၤလီၤ. အလၢၢ်တဖျၢၣ်မ့ၢ်တဆါကွံာ်အီၤ, ဒီးယွၤမ့ၢ်တကးတံာ်ဃာ်ဘၣ်အခံဘၣ်ဒီး, ပှၤတဂၤကလဲၤဟီထီၣ်ကွံာ်ပှၤတကထိ ပှၤခံဂၤကဒုးဃ့ၢ်ကွံာ်ပှၤတကလးဒ်လဲၣ်. အဝဲန့ၣ်လၢလံာ်ယိၤၡူအဆၢဒိၣ် 23 အဆၢဖိ 10 န့ၣ် ပှၤတဂၤကဒုးဃ့ၢ်ပှၤတကထိန့ၣ်လီၤ. အဃိသတးန့ၣ် ပှၤတဂၤန့ၣ် ကဒုးကဟီထီၣ်ကွံာ်ပှၤတကထိဒ်လဲၣ်. ပှၤခံဂၤန့ၣ်န့ၣ် ကဒုးဃ့ၢ်ထီၣ်ကွံာ်ပှၤတကလးဒ်လဲၣ်. ကစၢ်အဝဲသ့ၣ်မ့ၢ်တပာ်ဒိၣ်ကစၢ်ယွၤန့ၣ် မၤနၢၤအဒုၣ်အဒါတသ့ဘၣ်. အဂ့ၢ်ဒ်အံၤ, ပဒုၣ်ပဒါကစၢ်ဒၣ်ဝဲမ့ၢ်တၢ်စံၣ်ညီၣ်ဒီးအလၢၢ်တဖျၢၣ်, တဒ်သိးဘၣ်ဒီးပလၢၢ်ဘၣ်. ဒုၣ်ဒါစ့ၢ်ကီးန့ၣ် အိၣ်ဒီးအလၢၢ်လၢတၢ်စံၣ်ညီၣ်, ကစၢ်ယွၤစ့ၢ်ကီး အိၣ်ဒီးအလၢၢ်လၢကစံၣ်ညီၣ်ဒုၣ်ဒါသ့ၣ်တဖၣ်အံၤန့ၣ်လီၤ. အဂ့ၢ်ဒ်အံၤ, အစပံးမုၢ်အဒိၣ်, အစပံးမုၢ်လၢကမိရၤ, အစပံးမုၢ်အလီၢ်, အစပံးမုၢ်, အစပံးသၣ်မ့ၢ်စပံးသၣ်အစုၣ်အကူတဖၣ်ခးဝဲလီၤ. အစပံးထံမ့ၢ်ပယိၤအစုၣ်, ဒီးဂုၢ်သီအစုၣ်အၢလီၤ. တၢ်အံၤအိၣ်ပာ်ဖှိၣ်ဒီးယၤလီၤ. အခီပညီန့ၣ် အဝဲသ့ၣ် မ့ၢ်တဒိကနၣ်ကစၢ်ယွၤန့ၣ်န့ၣ် တၢ်ခဲလၢာ်န့ၣ် ကကဲထီၣ်တၢ်အစုၣ်အပျၢ်, တၢ်အီၣ်တၢ်အီဆၢန့ၣ် ကကဲထီၣ်တၢ်အစုၣ်အပျၢ်ဒီးတၢ်လၢအကမၤဟးဂီၤဂုၢ်ဆၢပယိၤဆၢန့ၣ် အဝဲကကဲထီၣ်တၢ်အခၣ်တၢ်အစုၣ်လၢအဝဲသ့ၣ်တဖၣ်အဂီၢ်အံၤန့ၣ်လီၤ. အဝဲမ့ၢ်တၢ်မၤလိယဲၢ်, ဒီးတၢ်မၤလိဃုမံၤတမံၤန့ၣ် မူဘျါထူယိာ် ယွၤမ့ၢ်ဝဲ, ကစၢ်ယွၤန့ၣ်မ့ၢ်တၢ်မူ, ဒီးကစၢ်ယွၤန့ၣ်မ့ၢ်တၢ်မၤဘျါက့ၤလီၤထူလီၤယိာ်လီၤ. သးဖှံကလုာ်ဟ့ၣ်ကၣ်ယဲ, အခီပညီန့ၣ်န့ၣ် ပှၤကလုာ်တဖၣ်န့ၣ် ကဘၣ်သးခု မ့ၢ်လၢကစၢ်ယွၤကဟ့ၣ်ကၣ်က့ၤ တၢ်အၢတၢ်သီသ့ၣ်တဖၣ်အဃိအံၤန့ၣ်လီၤ. အဝဲမ့ၢ်ဖဲအဆၢဖိ 34 ပတုၤလၢ 43 အံၤန့ၣ်လီၤ. ဘၣ်တၢ်စံၣ်ဃဲၤပနီၣ်လၢယတၢ်လုၢ်ဒိၣ်ပှ့ၤဒိၣ်အပူၤတမ့ၢ်ဘၣ်. တၢ်မၤဆၢတၢ်အၢအိၣ်ဒီးယၤ, ဒီးတၢ်ကမၤဆၢတၢ်အၢ လၢအကတီၢ်ဖဲအခီၣ်ကတလံာ်လီၤ. အဂ့ၢ်ဒ်အံၤ, အတၢ်နးဖှီၣ်အမုၢ်တနံၤဘူးထီၣ်လံ, ဒီးတၢ်လၢအကတဲာ်ကတီၤသးလၢအဂီၢ်န့ၣ် ဟဲချ့, ဘၣ်ဆၣ်ဒီးတုၤအထံၣ်လၢအစုတအိၣ်လၢၤဘၣ်ဒီး, တၢ်အိၣ်ကးတံာ်ဃာ်အခံမ့ၢ်ဂ့ၤ, တၢ်အိၣ်လီၤတဲာ်သဘျ့မ့ၢ်ဂ့ၤ တအိၣ်ဘၣ်ဒီး, ယွၤကစံၣ်ညီၣ်အပှၤဂီၢ်မုၢ်, ဒီးသ့ၣ်နီၣ်ပီၢ်ယၢ်လီၤက့ၤအသးလၢအခ့အပှၤအဃိ, ဒီးကစံး, အဝဲသ့ၣ်အကစၢ်တဖၣ်အိၣ်ဖဲလဲၣ် အိၣ်ဖဲလဲၣ်. အလၢၢ်တဖျၢၣ်လၢအသန့ၤသးလၢအီၤ လၢအီၣ်တၢ်အတၢ်လုၢ်အသိ လၢအအီတၢ်လုၢ်စပံးထံန့ၣ်အိၣ်ဖဲလဲၣ်. ကဂဲၤဆၢထၢၣ်ဒၣ်ဝဲ ဒီးမၤစၢၤသုတက့ၢ်. ကကဲထီၣ်ဒၣ်ဝဲတၢ်ကွၢ်က့ၤသုသးသုတက့ၢ်. ကွၢ်ခဲကနံၣ်အံၤ ယဲမ့ၢ်ယၤလီၤ. ကစၢ်တအိၣ်ဘၣ်ဒီးယၤဘၣ်. ယမၤသံတၢ်ယဲ, ယမၤမူတၢ်ယဲ, ယမၤဆါတၢ်ယဲ, ယမၤဘျါတၢ်ယဲ, ဒီးယမၤပူၤဖျဲးလၢယစုပူၤတအိၣ်ဘၣ်, ဒီးတၢ်မၤပူၤဖျဲးလၢယစုပူၤတအိၣ်ဘၣ်. အဂ့ၢ်ဒ်အံၤ, ယထီၣ်ဆူစုမူခိၣ်ဒီးယစံး, ယမူယဲလီၤထူလီၤယိာ်လီၤ. ယမ့ၢ်ကျ့ထီၣ်ယနးကပုာ်ကပြီၤတဘ့ၣ်, ဒီးယစုဟံးဃာ်တၢ်စံၣ်ညီၣ်, ဒီးယကဟ့ၣ်ကၣ်ယဒုၣ်ယဒါလၢတၢ်မၤဆၢတၢ်အၢ, ဒီးယကမၤဆၢတၢ်အၢလၢပှၤလၢအသးဟ့ယၤ, ဒီးယကအီမူၤယပျၢ်လၢတၢ်သွံၣ်, ဒီးယနးကအီၣ်တၢ်ညၣ်, လၢပှၤဘၣ်တၢ်မၤသံ, ဒီးပှၤဘၣ်တၢ်ဖီၣ်န့ၢ်အီၤအသွံၣ်, လၢတၢ်ဒုၣ်ဒါအပဒိၣ်တဖၣ်အခိၣ်လီၤ. သူၣ်ဖှံသးညီပှၤကလုာ်တဖၣ် ပှၤဂီၢ်မုၢ်သ့ၣ်ဧၢ, အဃိသတးန့ၣ်ဒီး ကစၢ်ယွၤန့ၣ် ကစံၣ်ညီၣ်က့ၤပှၤကလုာ်လၢအအၢသ့ၣ်တဖၣ်, ဒီးအဃိသတးပှၤကလုာ်အဂုၤအဂၤခဲလၢာ်ကသူၣ်ဖှံသး, အဂ့ၢ်ဒ်အံၤ, အမၤဆၢလၢအခ့အပှၤအသွံၣ်အဃိ, ပှၤယဲန့ၣ်မၤနးမၤဖှီၣ်ယွၤအခ့အပှၤဒီးကစၢ်ယွၤကဟ့ၣ်ကၣ်က့ၤအဝဲသ့ၣ်, ဒီးယကဟ့ၣ်ကၣ်တၢ်မၤဆၢတၢ်အၢလၢပှၤလၢအထီဒါအီၤ, ဒီးကမၤပူၤဖျဲးတၢ်လၢအကီလၢပှၤဂီၢ်မုၢ်အဂီၢ်လီၤ. ကမၤပူၤဖျဲးတၢ်လၢအကီလၢပှၤဂီၢ်မုၢ်အဂီၢ်အံၤန့ၣ်လီၤ. ကစၢ်ယွၤန့ၣ်မ့ၢ်တၢ်မူတၢ်မၤဘျါက့ၤဒီးကစၢ်ယွၤကဟ့ၣ်ကၣ်က့ၤ တၢ်လၢဘၣ်တၢ်မၤနၢၤပှၤအံၣ်စရ့လးဖိသ့ၣ်တဖၣ်အဃိအံၤန့ၣ်လီၤ. တၢ်မၤလိနွံအံၤန့ၣ်န့ၣ် သးဝံၣ်သိၣ်လိသုလံၤဖိ, သုဖိသုလံၤန့ၣ်, သုဘၣ်သးဝံၣ်, သုဘၣ်ကွဲးတၢ်, သုဘၣ်သိၣ်လိသုဖိသုလံၤ, ထီၣ်စၢၤတနုာ်ထံၣ်ကွၢ်စိ, အခီပညီ နကဘၣ်ထီၣ်ကစၢၢ်, ကစၢၢ်နၤဘိး, ဒီးနဘၣ်တနုာ်လီၤဘၣ်ဘၣ်, ဒီးနဘၣ်ကွၢ်စိ, အဝဲအံၤန့ၣ်န့ၣ် မ့ၢ်ဝဲဒၣ်ကစၢ်ယွၤတဲဘၣ်စီၤမိၤၡ့န့ၣ်လီၤ. အဝဲန့ၣ်မ့ၢ်ဖဲအဆၢဖိ 44 ပတုၤလၢ 50 လီၤ. ဒီးစီၤမိၤၡ့ဟဲဒီးကတိၤတၢ်သးဝံၣ်အံၤအတၢ်ကတိၤခဲလၢာ်လၢပှၤဂီၢ်မုၢ်အနၢ်ပူၤ, ဒီးအဝဲဒၣ်ဒီးစီၤနူၤအဖိခွါစီၤယိၤၡူလီၤ. ဒီးစီၤမိၤၡ့ကတိၤကယဲၢ်တၢ်ကတိၤအံၤ, ဒီးအံၣ်စရ့လးခဲလၢာ် န့ၣ်လၢာ်ဝဲ, ဒီးစံးဘၣ်အီၤ, ပာ်သုသးလၢကယဲၢ်တၢ်ကတိၤလၢယဂံၢ်သးလၢသုကျါလၢမုၢ်မဆါတနံၤအံၤလၢသုကမၤလိာ် သုဖိသုလံၤလၢအကပလီၢ်အသး ဒ်သိးအကတိၢ်န့ၢ်တၢ်သိၣ်တၢ်သီအံၤအတၢ်ကတိၤခဲလၢာ်န့ၣ်တက့ၢ်. အဂ့ၢ်ဒ်အံၤ, တမ့ၢ်ဘၣ်တၢ်ကလီကလီလၢသုဂီၢ်ဘၣ်, မ့ၢ်သုတၢ်မူ, ဒီးသုကထူးထီထီၣ်သုနံၤသုသီလၢကီၢ်ပူၤ, ဖဲသုလဲၤခီဂာ်ယၤဒ့ၣ် ဒ်သိးသုကမၤန့ၢ်အီၤလၢတၢ်န့ၣ်အဃိလီၤ. ဒီးယွၤကတိၤတၢ်ဒီးစီၤမိၤၡ့လၢမုၢ်တနံၤဃီန့ၣ် ဒီးစံးဝဲဒၣ်, လဲၤထီၣ်ဘၣ်ကစၢၢ်ဘၤရံၣ်အံၤ, ကစၢၢ်နဘိ, ကစၢၢ်နဘိန့ၣ်, လၢအိၣ်လၢမိၤအၤအကီၢ်ပူၤသဃီဒီးယရံၣ်ဃိ, ဒီးကွၢ်ကီၢ်ကနၤဧၣ်, လၢယကဟ့ၣ်လီၤပှၤအံၣ်စရ့လးဖိလၢတၢ်န့ၢ်သါအဂီၢ်တက့ၢ်. အခီပညီ နကဘၣ်လဲၤထီၣ်ကစၢၢ်, ဒီးနကသံလၢကစၢၢ်လိၤလီၤ. ဘၣ်ဆၣ်ကွၢ်လီၤစ့ၢ်ကီးဒီး ထံၣ်ဝဲဒၣ်ကီၢ်လၢနဖိနလံၤဆၢန့ၣ် ကမၤန့ၢ်အီၤတက့ၢ်. ဒီးသံလၢကစၢၢ်လိၤဖဲနလဲၤထီၣ်န့ၣ်, ဒီးဘၣ်တၢ်ပာ်ဖှိၣ်နၤဒီးနပှၤဂီၢ်မုၢ်, ဒီးနဒီပုၢ်ဝဲၢ်စးအရိၣ်သံဝဲလၢကစၢၢ်ဃိာ်အလိၤ, ဒီးဘၣ်တၢ်ပာ်ဖှိၣ်အီၤဒီးအပှၤဂီၢ်မုၢ်အသိးန့ၣ်တက့ၢ်. အဂ့ၢ်ဒ်အံၤ, သုမၤကမၣ်ယၤလၢပှၤအံၣ်စရ့လးဖိအကျါဖဲထံမရံဘၤက့ၣ် ဘၤကၤဒ့ၣ် လၢပှၤမုၣ်ကနၢစံၣ်န့ၣ်လီၤ. အဂ့ၢ်ဒ်အံၤ, သုတပာ်စီဆှံယၤလၢပှၤအံၣ်စရ့လးဖိအကျါဘၣ်. ဘၣ်ဆၣ်ဒီး နကထံၣ်ဘၣ်ထံဧိၤကီၢ်ဧိၤန့ၣ် လၢနမဲာ်ညါ, မ့ၢ်နာ်သက့ဒ်န့ၣ်ဒီး နတဘၣ်လဲၤနုာ်ဖဲန့ၣ် ဆူထံဧိၤကီၢ်လၢယဟ့ၣ်လီၤပှၤအံၣ်စရ့လးဖိဘၣ်. အခီပညီန့ၣ် ပမ့ၢ်ပိာ်ကစၢ်ယွၤအခံဒီး ဘၣ်ပိာ်ကစၢ်ယွၤအခံလၢလၢပှဲၤပှဲၤလီၤ. ပမၤသးထီၣ်လၢထံမရံဘၤကၤန့ၣ် အဝဲအံၤန့ၣ် စီၤမိၤၡ့န့ၣ် ကစၢ်ယွၤတီၢ်လၢာ် ဒီးအဝဲတီၢ်ဝဲဒီးအဝဲ ကစၢ်ယွၤအသးမၤသးထီၣ်ကစၢ်ယွၤအံၤန့ၣ်လီၤ. အဃိသတးဒီး ပကမၤကစၢ်ယွၤအတၢ်မၤလၢလၢပှဲၤပှဲၤ, ဒီးပတၢ်ဂံၢ်စၢ်ဘါစၢ်မ့ၢ်အိၣ်ဒီးကစၢ်ယွၤကပျၢ်ကွံာ်ပှၤ, ဒီးကဆိၣ်ဂ့ၤက့ၤဖိပလံၤသ့ၣ်တဖၣ်, ဒီးကလဲၤနုာ်ဘၣ်ဆူကီၢ်တၢ်န့ၢ်သါ လၢကစၢ်ယွၤကတဲာ်ကတီၤန့ၢ်လၢအဝဲသ့ၣ်တဖၣ်အဂီၢ် လၢတၢ်အဲၣ်တၢ်ကွံတၢ်ဃူတၢ်ဖိးအပူၤန့ၣ်တက့ၢ်. မ်ယွၤဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤအတၢ်ဆိၣ်ဂ့ၤ. ပၢ်စီဆှံဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. ပအိၣ်ဒီးတၢ်န့ၢ်သါအကီၢ်လၢကစၢ်ယွၤကတဲာ်ကတီၤပာ်လၢပဂီၢ်လီၤ. ပဘၣ်ဂဲၤလိာ်လၢပတၢ်အိၣ်မူအပူၤ, ဒ်သိးပကဒိးန့ၢ်ဘၣ်ပှဲၤဒီးစီၤမိၤၡ့နီၢ်ကစၢ် ပှၤတနီၤဒုဒီးသံတ့ၢ်လီၤ, တထံၣ်စိဒၣ်လဲာ်ဘၣ်. ဒီးစီၤမိၤၡ့ဒုဒီးကထံၣ်စိဝဲ, ဘၣ်တလဲၤနုာ်ဘၣ်ဝဲဘၣ်. ဆိၣ်ဂ့ၤက့ၤပှၤ ဆှၢက့ၤပှၤ, ဒ်သိးဒီးကီၢ်လီၤထူလီၤယိာ်မ့ၢ်ဂ့ၤ, ကီၢ်လၢကစၢ်ယွၤကတဲာ်ကတီၤလၢဟီၣ်ခိၣ်တဘ့ၣ်အံၤမ့ၢ်ဂ့ၤ, ဒီးပကလဲၤနုာ်ဘၣ်ပှဲၤ, ဒီးပကဒိးန့ၢ်ဘၣ် ပကအိၣ်မူဘၣ်ပှဲၤ, ပှဲၤဒီးတၢ်သူၣ်ခုသးခုစံးထီၣ်ပတြၢၤဘၣ်လၤမၤပကစၢ်ယွၤ, ဒီးပသုတမၤကမၣ်ဘၣ်လၢကစၢ်ယွၤနီတဘျီလၢတဂ့ၤကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤပှၤလၢခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. ကစၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ, နခီၣ်ထံးအံၤလၢပှဲၤ, ဒီးအညၣ်ဟံးန့ၢ်လီၤဆူ